Okay, okay, တမူတကိးသ့ၣ်, တမူတကိးသ့ၣ် တနံၤညါအံၤဒုး ပဒွးကါ, ပဒွးဘၣ်ကါမုာ်မုာ်ဖိလီၤ. ကွၢ်ဒီးပဒွးကါနီၤ ပမူတကိးလၢပၣ်ဃုာ်လၢကါပူၤသ့ၣ်တဖၣ်. Oh my God. ဘၣ်သးမ့ၢ်ဘ့ၣ်စလံးဖိ, ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ် ဘၣ်မနုၤပတဒွးလၢကါချၢ, ပတအိၣ်လၢကါလီၢ်ခံဘၣ်လဲၣ်, ဟီၣ်ခိၣ်ခုၣ်နီၤ, တၢ်လၢဟီၣ်ခိၣ်ကမူၣ်န့ၣ် မၤဘၣ်ဒိတၢ်အိၣ်ဆူၣ်အိၣ်ချ့အဃိန့ၣ် ပမၤလၢကါပူၤလီၤ. လၢတမဲာ်ညါန့ၣ် အိၣ်တဂၤတကွဲး လၢကါခိၣ်ကိးန့ၣ် ပဒွးဝဲဒၣ် တၢ်လီၢ်ခံတီတဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤဒီးယၤ. Uh-oh. ယဒိတၢ်ဃီ ယယိၤစုမးတသ့လၢၤဘၣ်. ပမ့ၢ်ဒွးလၢကါလီၢ်ခံန့ၣ် ဟီၣ်ခိၣ်ကမူၣ်ကခုၣ်ဘၣ်ပှၤန့ၣ် ပကသါန့ၣ် သါထီၣ်သါလီၤန့ၣ် နုာ်လီၤဟီၣ်ခိၣ်ကမူၣ်န့ၣ်တဂ့ၤဘၣ်. ပမၤလၢတၢ်ကိးပူၤ ခုၣ်ခုၣ်ဖိမုာ်မုာ်ဖိ ကါဆဲးဆူမးပတဟူးလၢၤဘၣ်လီၤ. တပၣ် အိၣ်လီၤဘၣ်လံ, အိၣ်လီၤဘၣ်လံ. နကွၢ်ယၤခံကထၢခံကထၢ ခံကထၢခံကထၢ. တၢ်အဲၣ်လီၤကွံလိာ်သးမး, တၢ်ဒိးကါ ကတံၤကတိၤ, အဲၣ်တၢ်ကွံန့ၣ်မ့ၢ်တၢ်ရ့ဒိၣ်မး. စးလၢဒိၣ်ထီၣ်န့ၣ် အိၣ်ဝဲဒၣ် 30 အနံၣ် 30 ဘျဲၣ်လံ ဘိထီၣ်ဘး 40 အီၤ ဒွးဘၣ်ကါခဲခဲတဘျီ, လၢမၤသး ဂၢၢ်ဂၢၢ်ဖိမး, တၢ်အိၣ်မူတစူၤညါ ဒွးဘၣ်ကါယဲတဘျီ ခံကထၢခံကထၢ. ကါတခိၣ်တဂၤဒၢးတမံၤဘၣ် ဘၣ်မ့ၢ်ယဲအံၤမးဒီး အဆဲးဆူလဲၣ်ဆဲးဆူ အဟူးလီၤ, အပီၣ်သ့ၣ်ညါပှၤညီဟူးလီၤ လၢညါန့ၣ် ထဲးခိၣ်ထဲးခံ လဲၤလၢန့ၣ်ဘၣ် လၢစုစ့ဘၣ် စုထၢဘၣ်. တမူတကိးသ့ၣ် ဒုးကွၢ်သုလၢခါ လၢကျဲလၢမဲာ်ညါ ပကလဲၤကျဲ အနးဒိၣ်န့ၢ်ဒံး နာ်က့အီၤဒုး လဲၤလီၤကဒီး ပကွၢ်သကိးလၢမဲာ်ညါတီဒီး တၢ်တီညါပာ်တ့ၢ်ပှၤနီၤ တၢ်ဘျုး. အခဲအံၤပကသးလဲၤဖဲလဲၣ်, စဲးကီး, တၢ်လဲၤဖဲလဲၣ်, လဲၤယူၤအကျိၤ, ယူၤအကျိၤ, တဝံအကျိၤ, ပကလဲၤယူၤအကျိၤ ပကလဲၤယူၤအကျိၤနီၤ, ပလဲၤယူၤအကျိၤ, ပလဲၤကၠီဝဲဒၣ်, ပလဲၤပိာ်ခွါဘၣ်ဝဲဒၣ်တဂၤခံဂၤ သၢဂၤလွံၢ်ဂၤယဲၢ်ဂၤဃုဂၤ ပလဲၤကၠီမဲာ်ကးလွံၢ်ဘ့ၣ်, အဝဲခံဂၤန့ၣ် ဝံကျိၤ အဝဲလွံၢ်ဂၤဒုး ယူၤကျိၤ, ဒီးတဂၤ အဝံကျိၤန့ၣ် control ဝဲတဂၤဒီးခံဂၤ တဂၤခံဂၤမး, သၢဂၤ ပှၤယူၤသၢဂၤန့ၣ် ပှၤဘၣ်ဝံကျိၤတဂၤ, ယူၤလွံၢ်ဂၤတၢ်မဲာ်ကးလွံၢ်ဘ့ၣ်ဒီး, အနံၣ်ခံဂၤယူၤပလၢ်ယိယဲလီၤမး, အဘၣ်ဝံကျိၤ, မ့မ့ၢ်လၢအပိာ်မုၣ်ခံဂၤဒီး ကဘၣ်ဒိကျိၣ်ခံမး, ပဟဲကွဲဒီးပှၤဒိကျိၣ်ခံဒီးအဝံကျိၣ်ဖိသ့ၣ်ညါမးနီၤ, တၢ်တနံၤညါဒီးပကပၢၢ် မးနီၤ, မးနီၤ. ကဲ ခဲပဆီတလဲက့ၤကါလံ ပဟဲဒၢးကါလါသီတခိၣ် လၢပှၢ်ပူၤကျဲမး, ကဲပှၢ်ပူၤကျဲလီၤ ပဒၢးကါလါသီတခိၣ်, ပဒၢးကါသီတခိၣ်လီၤဒီး ဘၣ်ဒၢးလၢကါလီၢ်ခံလီၤ ပတဒၢးကါပူၤလၢၤဘၣ်. ဘၣ်မနုၤလၢပှၢ်ပူၤဟီဒုး ဟီၣ်ခိၣ်ကမူၣ်ဖိနၤဖိဒ်တဂၤယဲၢ်ဖိ, နာ်က့လၢသ့ၣ်ဒ့ဝၣ်ဒ့ ပလီၢ်သးသ့ၣ်ဒ့ဝၣ်ဒ့နီၤ ဖဲသုမဲာ်ချံနီၤ, မဲာ်တၢ်ချံအိၣ်တ့ၢ်လံသ့ၣ်ဒ့လီၤဘျၢဒီး, မဲာ်တၢ်ချံဖိနၤဖိန့ၣ် ပလီၢ်ဆီၣ်မ့ၢ်ပူၤယဲၢ်နီၤ, ပစဲးကဲးဖိဟးထီၣ်ဟးလီၤသး အိၣ်လၢဖဲန့ၣ် ကီၢ်ကြီလီၤ. အခဲဒၣ်ပလဲၤဒီး ပကီတၢ်ဖိတၢ်စိၤဖးညါနီၤလၢ တၢ်အီၣ်လၢခဲမနၤအဂီၢ်, ဝံၤ တဲနၤ, နမ့ၢ်တၢ်ခံန့ၣ်, ကွၢ်လၢမဲာ်ညါတပၤ ကွၢ်လၢမဲာ်ညါတပၤ, ကွၢ်လၢခံ, အကွၢ်ကၠူလၢပှၤဆံၣ်ဆါအဃိန့ၣ် နတၢ်ကလံၤခိၣ်တီၢ်, တၢ်ညီ, ကွၢ်ကၠူဖိသၣ်ကွၢ်ဆံၣ်ဆါတဂ့ၤ, တၢ်ကလံၤပာ်ကျ့ၣ်ပာ်သးဝဲလၢဃဲၤတၢ်, လၢယမါ, ယဆံၣ်လီၤလိၤလိၤ ဒီးကၢ်မုာ်ဧါ, ဒီးလၢဆ့ၣ်နီၤဘျီဘျီ ဆၢထၢၣ်ဘျီဘျီ, အဝဲသ့ၣ်ဒ့ဖျ့တၢ်ဘျီဘျီ, ဘၣ်တုၤလံနီၤ, ဘၣ်တုၤလံ, တနံၤညါအံၤ ပကလဲၤလၢမုၢ်ယူၢ်ထၣ်မး ပကလဲၤလၢမုၢ်ယူၢ်ထၣ် ပကလဲၤဆိကမိၣ်တၢ်ဒီး ပကလဲၤယိၤအီၣ်ကျိလၢသူမှဲကျိ, ပနၢ်ဟူပှၤတဲမး ပနၢ်ဟူပှၤတဲသူမှဲကျိန့ၣ် ကျိၣ်အါမး, နာ်က့ဒီး ဝဲတမ့ၢ်လၢပှၤယူၤထံသ့ဘၣ်ဧါ, မ့မ့ၢ်ကျိၣ်, ပလူၤထၢအီၣ်ကျိၣ်လီၤ, ကျိၣ်ဒုးဆိကမိၣ်သးဒုး မ့ၢ်ထံၣ်ဒုးပထၢချုးယဲၢ်နီၤ, ဘၣ်ယိၣ်လၢအစံၣ်ပလူၤဃုအီၣ်ချုးဘၣ်အီၣ်ကျိၣ်ခါ ပလီၢ်သးနီၤ, ဒ့ဝၣ်ဒ့ကဘၣ်တုၤမဲာ်ခံနီၤ. OK သမူသကိးသ့ၣ် ဒ်လၢလၢဂၤဒီး မ့ၢ်တုၤလီၤလၢသူမှဲကျိမး, ယကဒိးပၠးသုတၢ်ဂီၤမူတဘဲဒီး, တၢ်ဂီၤမူဒုးယပာ်ပတုာ်ဘၣ်စၢၤဖဲတကၠိဖိ, ဘၣ်. ကဲ, ခဲအံၤပဟဲလီၤတုၤလၢသူမှဲကျိလံနီၤ, လၢသူမှဲကျိ, ခဲအံၤပဟဲလီၤတုၤလၢသူမှဲကျိလံနီၤ, အိၣ်ဝး, တၢ်လီၢ်ဒုးဖးရှဲဘၣ်လံ, တၢ်နီၢ်, လၢသူမှဲကျိ, သူမှဲကျိကပၤစဲးဖိနၤဖိ, နီၤ, ကဲ ပကစံၣ်လီၤ, ပကတီၤတၢ်လံ, ပကတီၤတၢ်ဖိတၢ်လံ ပကစံၣ်လီၤ. ကဲ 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 ပာ်လီၤတၢ်ဘိ. Oh my God. OK သမူသကိးသ့ၣ် ပဟဲလီၤတုၤလၢသူမှဲကျိလံနီၤ, ပ ထံၣ်သူမှဲကျိ, တုၤလၢဆဲး, အကဲ တကၠိဖိန့ၣ် ပကပျးသုလၢပကယူၤအီၣ်ကျိၣ်နီၤ, ပကယူၤထၢအီၣ်ကျိၣ် အိၣ်ကလံၤဖိဟဲမုာ်မး, ခဲနီၤ ဒ်လၢလၢကဒီး ပကထံၣ်က့ၤလၢပယူၤအီၣ်ကျိၣ်ကီးနီၤ, တၢ်ဘျုး. ကဲ ခဲအံၤန့ၣ် ပကနုာ်လီၤလၢချံလီၤ, ဟဲလီၤတုၤလၢသူမှဲကျိ ပကဒုးအီၣ်ချံတပျၢ်ဒီး တၢ်ဘိတၢ်ဆၢလၢချံပူၤကၠီလံ, ပတဲကဒုးအီၣ်ချံလီၤ. နချံကိၢ်ဖးလဲၢ်ကံတကြီ အစံၣ်နီၤလၢအချံကိၢ်အံၤဘ့ၣ်မး, ပကလဲၤလၢချံ, ကတြီလွံၢ်ဂၤ လွံၢ်ဂၤ ယဲၢ်ဂၤ, ဃုဂၤဒီးချံတမါနီၤ. OK ပဒုးအီၣ်ချံလံ, နုာ်လီၤချံ. ကွၢ်လၢမဲာ်ညါကဲ, ကွၢ်လၢမဲာ်ညါကဲ, အပာ်ကးကထံၣ်ဒီးမဲာ်. OK ပလဲၤလံ. ကဲ ဝၤဖီၣ်ချံခိၣ်မးမနီၤနီၤ ချံခိၣ်ကထံးနီၤ. ခွ့လီၤ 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 ခွ့လီၤ. နပျဲထီၣ်ချံလၢလၢၢ်ခိၣ်ဒီး ကဲ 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 တုၤလီၤလံ တုၤလီၤလံ ထီၣ်ဖဲလီၤ. ကဲ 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 ကၠီဃီ တဘိတၢ်စူၤ လီၤလံ. ကဲ ပကဆီၣ်လီၤဖံ ဖံက့ၤအိၣ်ဒီးပှၤကညီသီတခီလီၤ. လၢဂၤကၠီဒီး မဲာ်ကးလံတခဲမဟါတကတူာ်ဝဲပှၢ်တၢၢ်နီၤ. အါပီၤပီၤ မူနီၢ်ဝဲဒၣ်. Hello, hello. ဝဲကၠီဆၣ်တုၤလံနီၤ. ကၠီဆၣ်နဒၢးချံတဘ့ၣ်တဂၤလီၤ. သၢဂၤ. ကဲ ပတုၤလၢတၢ်လီၢ်ဖဲလံနီၤ ပကပာ်လီၤပထၢၣ်ပမီၤတကၠိၢ်ဖိဒီး ပကမၤလၢယံၤငိၣ် သ့ၣ်ဘီ, ယံၤငိၣ်သ့ၣ်ဘီ, ယံၤငိၣ်. Okay နီၤ သမူသကိးသ့ၣ်, ပဟဲတုၤလၢမဲာ်ဝါခိၣ်လၢလၢၢ်ဖးလဲၢ် မဲာ်ဖးလဲၢ်ခိၣ်လံနီၤ. အသ့ၣ်မုၢ်ဃိဝါဘၣ်ဖၢဒံးဧါ, ပကမၤကဲလီၤမ့ၣ်အူ, မၤကဲလီၤမ့ၣ်အူနီၤ ပဟးဃုဝဲဒၣ်သ့ၣ်, ပဟးဃုသ့ၣ်မုၢ်ထံဧါ, သ့ၣ်မုၢ်ဒုးဒၣ်မဲာ်ဝါခိၣ်ဝဲဒၣ်ထံလီၤကၠီၤနဝဲသ့ၣ်မုၢ်အဒိၣ်, မၤကဲလီၤသ့ၣ်မုၢ်ဘၣ်ဖၢလီၤ. ပကၠီဆၣ်မုၢ်ကီး ဟဲဒိးချံတဘ့ၣ် ယကွၢ်ဘၣ်တၢ်လၢချံတဘ့ၣ် ခိၣ်ဒူလီၤမၢ်ကၠီဒီး Okay နီၤ, ပှၤ ပမ့ၢ်လၢဒဲဝီၤခိၣ်နာ်က့ ဃုသ့ၣ်မုၢ်လဲၤလိၤယလီၤ. ပဟဲကၠီဒီးကပၢၤဒံးဧါ, တဘၣ်တဘၣ်မ့ၢ်ဒီး ပဟဲကၠီတပၢၤလီၤ တပၢၤ တဘၣ်လၢၤဘၣ်, ပကထီၣ်ဒံးအီၣ်တၢ်, ပဟဲကၠီဒီးဒဲသ့ၣ်မနၤ, တၢ်ဆိၣ်လီၤနီၤ, ကပၢၤဒဲသ့ၣ်မနၤ, ဒီးဒဲဝဲ အပူၤလၢပာ်ချၢဖဲလဲၣ်ပာ်လီၤ, အပူၤဒၣ်ပာ်အံၤ, အချၢလၢ, အကပၢၤလၢအဂ့ၤစါမး, နကွၢ်အံၤ, တၢ်ခးဒီးတခီ နတဲညၣ်မတၤလၢဟဲ, ညၣ်ကျးသူ, ညၣ်ကျးသူ, အပမၤက့ၤဝဲဒၣ်တဘျုး, ညၣ်ကျးသူ ညၣ်လၢအဝံၤအကတၢၢ်လၢထံကျိပူၤန့ၣ်, အဝဲညၣ်ဆၢ, ဟဲလၢသူမွဲကျိဒုးအီၣ်ဘၣ်ညၣ်လီၤနီၤ, သူမွဲကျိတၢ်နယူၤအီၤမ့ၢ်ကဲန့ၣ်, အီၣ်ဘၣ်လီၤ. အိၣ်တၢ်ဒုးဒီးအိၣ်လီၤကမၤဒ့ၣ်ကမၤညၣ်လီၤ. ဟဲတပၢၤဝံၤဒံးဧါ, မၤမနီၣ်ဒီးကလီၤထံနီၤ, မ့ၢ်လီၤထံမ့ၢ်လဲၤလီၤ ဘၣ်ကၠူ ปลาธรรมชาติ ปลาอยู่ในแม่น้ำมวย เนื้ออร่อย တၢ်တဘ့ၣ်ဘၣ်ကိးလၢညၣ်မလဲၣ်, ညၣ်ကီၢ်လဲၢ်, ညၣ်ကီၢ်လဲၢ်ဒီး, အလၢန့ၣ်, လဲၤဝဲဒုးကီၢ်လဲၢ်, ဝဲတခါဟဲကၠီဘီဖးဒိၣ်တဘ့ၣ်လီၤ, မ့ၢ်လၢ, နဝဲ, မ့ၢ်လၢညၣ်ဖဲဂုၤအကျိတကိးတကိးတကိး, နကွၢ်ယကဲအကျါလၢနအိၣ်ဘၣ်ဘၣ်, ညၣ်ဖဲဂုၤဒၣ်, တခါညၣ်ကီၢ်လဲၢ်ကီၢ်ဘျီဘၣ်နီၤ. တခါလၢညၣ်ဖးဒိၣ်တဘ့ၣ်ဧါ, နအီၣ်န့ၣ် အလီၢ်ဆီတညါပှၤဟဲဆါလၢညါဆံဆံ. ဖဲဒုးအီၣ်ဘၣ်ညၣ်ကမုၣ်န့ၣ်, သီခံဘိဒုးပကကၣ်လီၤ, ညၣ်ကီၢ်လဲၢ်တဘိဒီးညၣ်ကျးသူတဘိ. ညၣ်ကျးသူမ့ၢ်ကီးဘၣ်, တဘိညၣ်မလီၤ, ငကျွ့ဆွ့ဝါ, ငကျွ့ဆွ့ဝါဝဲညီကီးလီၤ, အဘၣ်ဘၣ်ဃးဘၣ် ညၣ်ပ့ၤဝါ, ညၣ်တဘျ့, ငကျွ့န့ၣ်, ညၣ်တဘျ့, ငကျွ့ ငကျွ့န့ၣ် ညၣ်ဆၣ်ဂီၤ, ညၣ်ဆၣ်ဂီၤ, ညၣ်ဆၣ်ဂီၤန့ၣ် အိၣ်ဒၣ်လံ, ညၣ်တဘျ့, ညၣ်တဘျ့ဝါ, ညၣ်တဘျ့ထူဘီ, ပှၤ, အနီၢ်က့ၤကၢ်လၢာ်ဘၣ်. ညၣ်ကျးသူ, မ့ၢ်လၢအူဒဲကဝီၤခိၣ်, ဒီးနမၤမၤတၢ်လီၤတဲာ်ကၠီ, မၤဒိးအီၣ်ပှၤလၢတၢ်သူၣ်အိၣ်သးအိၣ်, မၤသပှၢ်က့ၤလီၤန့ၣ်. ခဲန့ၣ်ပကကးအီၤ, ပကးအီၤ, ညၣ်ကျါကွံာ်ဧါ. အဝဲ ညၣ်ကလးသူ, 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 ညၣ်ဖိ, ဒီးနကးပသ့ညၣ်ခံဘိတၢ်, အဘ့ၣ်ခိၣ်သူနာ်က့အကိးကစီဒီး, ကစီဒီးဖိလီၤမ့ၢ်, ဘီဘီ, တၢ်လ့ၣ်ပာ်မုၢ်ကရူၢ်အတကွၢ်ဝဲဒီး လၢမဲာ်ခိၣ်န့ၣ် ကပၢၤက့ၤထီၣ်ဟးအံၤနၤ, ကဲ ကဲ, ပအီၣ်, အကဲမုၢ်ကီး ပှၤကၢ်ညၣ်ကျးသူဧါ, လၢ ညၣ်ကျးဆူၣ်, ညၣ်ကျးဆူၣ်, ညၣ်ကျးသူန့ၣ်ဖီၣ်ခါအီၤဘဲနီၤ, ကၠီဆၣ်ယူၤဝဲမုၢ်ကီးတဘျီန့ၣ်, ဒီးမၤခီနထံစွဲဒီးတခါအံၤ, လၢပှၤဖိခွါတိယၤ, မ့ၢ်လဲၤဝဲ, အလဲၤကဝဲၢ်ဖဲလ့ၢ်ဂီၤ, က့ၤဆူၣ်ဆူၣ်လၢန့ၣ်, ကၠီလိာ်ဒီး, အမံၤလၢ အဝဲ, ပှၤဆၢက့ၤပှၤဖးအံၤ, တၢ်ဟဲလီၤလၢအမၤတၢ်ဟဲလီၤလၢ အပၢ်အစုကွံာ်သးယါ, လၢအဒါက့ၤတၢ်က့ၤ ကဲဝဲကိၢ်, မံၤဖဲလီၤ, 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 တၢ်ဒုးဘၣ်ကမံဘၣ်, တဲပူၤလီၤဒံး, အမ့ၢ်ဧါ, ဒီးပှၤဟဲအီၣ်လၢယၤ, ဒီးလီၤတံၢ်ဝဲ, အကမုၢ်ဂၤ, ကၠီလၢ, ယွဲၢ်န့ၣ်လၢ, ကၠီဒိၣ်, ကၠီဒိၣ်, လၢအိၣ်လၢကၠီဒိၣ်လဲၣ်, ကၠီဒိၣ်လဲၣ်, လၢပကအီၣ်အဂီၢ်န့ၣ်, ပကဘၣ် ဘဲဒၣ်, ပအီၣ်ညၣ်လီၤနၤ တအီၣ်မနုၤဘၣ်. လံ, အလီၤဒိဒီးညၣ်လၢ ထံကျိပူၤ, ဘၣ်နၤ, ဆူညၣ်သိ, ဆူညၣ်သိန့ၣ်ဘဲ, အဝဲ, လၢမဲာ်ချံ, မဲာ်ချံ ညၣ်သိန့ၣ် တဘၣ်အကဲဝဲအသိန့ၣ်ဂ့ၤခဲလၢာ်မ့ၢ်ဧါ, ပှၤပိာ်အခံသၢနံၤန့ၣ် ပသ့ၣ်ညါယံာ်ဒီး ဘၣ်အီၣ်ညၣ်အသိ, တၢ်နီၤအသိမ့ၢ်နီၤ အညၣ်လဲၣ်, ယအီၣ်ကိးမံၤဒဲးလီၤ, မၤလၢကွဲဒီးမုၢ်ကတၢ်ဒိးမဲာ်ဒိးန့ၣ် ဘၣ်တၢ်မဲာ်ချံမူနီၢ်န့ၣ် အိၣ်တဘ့ၣ်လီၤ, ကၠီထီၣ်တၢ်ပာ်ဒီးတၢ်တၢ်, ဟဲကွၢ် ဟဲကွၢ်ဝဲဒီး ဟဲကွၢ်ဝဲ, ပဟ့ၣ်အီၤလဲၣ်, လၢတၢ်ကယူၤ တၢ်ကလီၤယူၤခဲမုၢ်နၤလီၤ တၢ်ကကွၢ်ဒီး ဒီးအိၣ်ဖဲလဲၣ်, ပတက့ၤကၠီ, ပှၤဘဲရီလၢတၢ်တခါန့ၣ် အကဲပကၢ်မံၤဆိတဘိ ပအီၣ်ဆိ, ပကၢ်မံၤဆိတဘိ ပအီၣ်တဘိ, လၢပာ်စဲးနီၤ, ဘဲတပှၢ်လီၤ, ဘဲဘဲ, ထံထါစွ့ဖိအိၣ်တယုၢ်, ဖုလၢ်, ဝံတပှၢ်, ဖုလၢ်, န့ၣ် ဝံစပှၢ် ဝံစပှၢ်, အမ့ၢ်ပာ်နမ့ၢ်ကံနီၤ, အဃိန့ၣ်မး, ပသွဲဝါဒီး မူၤသၣ်ဒ်သိးဒီး အံသၣ်ဆိကမိၣ်သး, နကအလိၣ်လၢ, နမ့ၢ်ကံလၢန့ၣ်, ပနီၢ်စၢ်နမ့ၢ်ကံ, နမ့ၢ်ကံန့ၣ်, နမ့ၢ်ကံဒီပုၢ်ဝဲၢ်လီၤ, နမ့ၢ်ကံလၢဟီ, နမ့ၢ်ကံလၢဟီ အပှၤ, ဒီးဖိညီမူနီၢ်မူနီၢ်, အမူနီၢ်, လီၤဃးလၢအဝဲ ကနိအတံၢ်ထီၣ်ကဘီတချုးတံၢ်ထီၣ်ကပၤန့ၣ်. တၢ်လၢညါအံၤသရၣ်တဲဝဲဒၣ် တၢ်လၢတၢ်ညၣ်န့ၣ် ဝံၤလၢအဝဲအဃံကဆိမး. မ့ၢ်ဝဲ. ယတဲလၢညါနီၤ. ကဲမၤတောင်ပြား မၤတောင်ကြား. ညၣ်န့ၣ် ဘဲတၢ်မနုၤလဲၣ်. တၢ်ဃံကဆိ. ဃံကဆိ နတဲလဲၣ် တၢ်ကဆိတၢ်ကတံၤန့ၣ် အဘဲကလဲၣ်. န့ၣ်မးန့ၣ် တသ့ၣ်ညါယၤသးဒံးဘၣ်. ခးမၤဝဲလီၤ. ကနၣ်ပှၤတဲ ပှၤတဲ နနၢ်ဟူမ့ၢ်လဲၤခီဖျိဘၣ်လံလဲၣ်. လဲၤခီဖျိနီတဘျီဘၣ်. နၢ်ဟူဘၣ်. အဝဲယဆိကမိၣ်မး. နၢ်ဟူဘၣ်တဲ. ယိၤ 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 ယိၤ. အဘဲလၢအသူသူဟဲဒဲး, အသူသူဟဲဘဲဒိၣ်ဂၤကဲလီၤ, အသူသူဟဲဘဲကတၢၢ်လီၤ. Sorry. နတကဲဒၣ်တၢ်ဘဲလၢအသူသူဖျၢၣ်ဂၤ. သရၣ်တၢ်သူဟဲယၤ နမူဝံၣ်သူနီၤ. ညၣ်သူမုၢ်ကျိဖးဘဲ. တၢ်တဘိန့ၣ် အက့ၤအိၣ်ဘဲထံယီၤလီၤ. ပလဲၣ်တဘိလဲၣ်. ပှၤကီၢ်ချၢမ့ၢ်ထံၣ်ဒီးထံၣ်သးန့ၣ်ဒီး မိၣ်သးဟဲက့ၤဒီး. ဝဲစမူအ့လးကပျၢ်လီၤဝဲ, မ့ၢ်တၢ်ကန့ၢ်အါထီၣ်ဒီးပရံသး, comment, subscribe. ပဝဲဒိၣ်အံၤ ယကဲတခါလၢအီၣ်ဝဲတၢ်ဂၢၢ်မးနီၤ, ဂၢၢ်တပၢၢ်, ဒီးတၢ်တဘိတၢ်အလီၤဘျ့ကၠီလံဒီး, ဘဲလၢဘ့ၣ်ဟီ, အန့ၣ်လၢခံဘိတဘိ, ခံဘိတဘိ, အဃိန့ၣ်မး လၢပှၤကၢ်အီၣ်ညၣ်လၢဝ့ၢ်ဝီခါယၤ, အဘ့ၣ်န့ၣ်ယီကၠီ, ပှၤမၤဒီးအံသၣ် ပှၤဖီန့ၣ်, လၢအီၣ်ဘဲလၢသူသူဘၣ်, ယန့ၣ် ယအီၣ်ဘဲတၢ်အူသံလၢ, တၢ်အူသံန့ၣ် အီၣ်ဖံစ့အဲၣ်ဘၣ်, တၢ်အူသံန့ၣ် အီၣ်အါတက့ၢ်, cancer န့ၣ်, cancer မး. နဘၣ်တဲနက့ၤ ယအီၣ်ဘဲ ယအီၣ်ဘဲလီၤ ယမ့ၢ်အီၣ်ဘၣ်ကဲသးမံ, တမ့ၢ်ယအီၣ်အါဘၣ်. တၢ်ခးဒီးယၤ, ညၣ်အ့ၣ်တခွးန့ၣ် နဘၣ်ဖီဒီးတၢ်ခးဒီးန့ၣ်ထံၣ်ကၢ်, တၢ်တခွး ပှၤကၠီဆၣ်ဖ့ၣ်ထုးန့ၣ်, ဘၣ်ဘဲ ဘၣ်ဘဲ, လၢ restaurant န့ၣ် အီၣ်ဘၣ်ဒဲးဘၣ်, တၢ်ဝဲတၢ်န့ၣ် တၢ်ဝဲအံၤလီၤ. စဲးလိနဝၢ်တၢ်ပာ် မ့ၢ်တၢ်ခါဝၢ်တၢ်ပာ်ထီဘိလီၤ. နတဲလီၤ, နတဲလီၤ ယမ့ၢ်ထံၣ်ဂ့ၤစံးဖးယံၤ, လၢညါယမ့ၢ်ဟဲဒုးဖးယံၤစံးဖးယံၤ. ဝဲစံးနီၣ်, ဒီးလီခီတဘ့ၣ်ဒီး, အီၣ်ဝဲ, ကွၢ်လဲၤက့ၤတဲ, အီၣ်ဘၣ်အီၣ်ဘၣ်ကိၢ်, ပှၤ, ထံဆးလၢ တၢ်န့ၣ်ဖျါန့ၢ်အမဲာ်ဒီး, တၢ်အိၣ်မူပူၤန့ၣ် စံးတၢ်မဲာ်ဧါ, ညၣ်မဲာ်န့ၣ် ဝံၣ်သိမး, ညၣ်မဲာ်, ညၣ်မဲာ်န့ၣ် ကနး ညၣ်ကိၢ်နာ်က့အီၣ်မဲာ်လီၤ, အမဲာ်န့ၣ်ဘဲ, ဘဲ, ယစံးတၢ်မဲာ်မး, ယစံးတၢ်မဲာ်ဒီးတၢ်ရူၢ်လီၤ. အခိၣ်သၣ်ဃံ, ကၠီဆၣ်ဒီး, အခိၣ်သၣ်ဃံန့ၣ်အသိမး အဝဲန့ၣ် တၢ်သိန့ၣ်အဂ့ၤတၢ်မနုၤလဲၣ်, မဲာ်ချံ, မဲာ်ချံ, ခိၣ်ဒီးမဲာ်သးနါပှၢ်လီၤကၠီလီၤ, ဝဲပဃ့ယါဘၣ်အီၣ်တၢ်သိမ့ၢ်အါကဲးမး, နက အဝဲဘၣ်ဃးလၢဆူၣ်ချ့တပၤဒီး, တၢ်သိန့ၣ်ဟီဒီး, မ့မ့ၢ်လၢညၣ်တကလုာ်လီၤမး ညၣ်တကလုာ်လီၤ, အကဲဘျုးမး, မ့မ့ၢ်လၢတၢ်သိဂၤဒီး ပတဲတဘၣ်ဘၣ်, ဂ့ၤလၢမဲာ် ချံဧါ, ဂ့ၤလၢခိၣ်နူာ်ဟီ ခိၣ်နူာ်ဘၣ်ဃးဘၣ်, မဲာ်ချံ, သုးကျိၤယ့, သိလၢတဂ့ၤဘၣ်န့ၣ် ညၣ်သိမးဝဲ, အီၣ်ဃုာ်လိာ်တကွၢ်လီၢ်ခီဘၣ်စ့, အတၢ်မ့ၢ်တလဲၤလီၢ်ခီချၢဒီး, အီၣ်ထဲတလၢာ်ဟီဒီး, ပှၤလီၤခီဘူၣ်လၢ တၢ်တီဒီးအိၣ်ဒၣ်ဂ့ၤဒီးအၢမး ဟါညါပဟဲဒီသကိးတဖုန့ၣ် ပှၤ ပမ့ၢ်တဲတၢ်ကတိၤလၢ ညၣ်လၢထံကျိပူၤစဲးနီၣ်ဒီး ဘၣ်သ့ၣ် တအီၣ်ဘၣ်ဝဲ ကအီၣ်ဘၣ်ဝဲတဘျီဧါ, ယဆိကမိၣ်မး, နာ်က့ဒီး ယတသ့ၣ်ညါမ့ၢ်လၢညါဒီးကအီၣ်ဘၣ်လံဧါ တအီၣ်ဘၣ်လံယတဲမး, မ့မ့ၢ်ယၤဒ်တဲတဲဘျီလၢယဂီၢ်မး, ပကအီၣ်ဘၣ်ညၣ်ယဲဒ်, နာ်က့ဒီး အဝဲတဟါညါန့ၣ် ပကအီၣ်ဘၣ်ဝဲန့ၣ် ပှၤယူၤန့ၢ်ပှၤထံပှၢ် ပှၤယူၤထံစဲးနီၣ်လီၤ, ပှၤယူၤထံစဲးနီၣ် ကိးဘၣ်ပှၤအီၣ်ဘၣ်ညၣ် တၢ်ဘ့ၣ်တၢ်ခဲအံၤဒီး အဝဲတၢ်ညၣ်တခါအံၤဒီး အတအိၣ်လၢယကဲဒၢးဘၣ် တအိၣ်လၢထံဒၢးဘၣ် ပဘၣ်ယူၤဝဲနၢ်တချုးလီၤ, ယခိၣ်ကၢၢ်ဘ့ၣ်အဆံးလၢ ကဲန့ၣ် ရွှေမှုန် camera man ဆိကမိၣ်ဒီး နဘျုးလီၤကၠီလံ ဘၣ်လီၤအူန့ၣ်ဒီး, တၢ်လၢယဘၣ်လဲၤယူၤထံတခွါလၢ်, ဘၣ်ဆၣ်လီၤညၣ်တဘ့ၣ်ခံဘ့ၣ်ဘျီလံ ပှၤကတီတပၢၢ်, ကၠီဆၣ်ယူၤလဲၤလဲၤလီၤအံၤ အိၣ်ခ့နီၤ တဟါညါဟီဒီး ပဟဲမံလၢသူမွဲကျိကပၤနီၤ, တၢ်တဘိယၤသူမွဲကျိ အဝဲဒၣ် ပှၤ အယဲၢ်မုၢ်ဘိးကဟါလ့ဖဲမုၢ်လီၤနုာ်အတုၤနီၤ, ညၣ်ဖိမနုၤဖိ မီၤထံမုာ်ပိၣ်နီၤ, ဒီး ပတမူတကိးအိၣ်လၢန့ၣ်နီၤ, တမူတကိးသ့ၣ်တဖၣ်န့ၣ် ခဲအံၤန့ၣ် အီၣ်မ့ၤဝံၤ လၢန့ၣ် တမူတကိးသ့ၣ်တဖၣ်အိၣ်ဒီဒူၣ် တဟါညါဟဲမံလၢ သူမွဲကျိန့ၣ် ဒီးချံဖိထိဖိနီၤ, တမူတကိးန့ၣ် အဝဲသ့ၣ် အီၣ်ညၣ်, အအီၣ်ညၣ်ကဲကဲ လၢချံပူၤတနီၤဒံး, လၢချံပူၤနီၤ, အိၣ်ဘှံးအိၣ်သါ အီၣ်မ့ၤဝံၤလီၤန့ၣ်, လၢအဝဲ မ့ၢ်ဝဲ ပကါအီၣ်ညၣ် ပအီၣ်မ့ၤအီထံဝံၤလံ ပှၢ်ဘဲဘဲဆၢဆၢတဟါညါအံၤဒုး, အီၣ်မ့ၤဝံၤလီၤအိၣ်ဘှံးတဂၤတဂၤ, တကၠိၢ်ဖိန့ၣ်မုၢ်ကဟါလီၤ, တၢ်ခံးလီၤယဲၢ်ယီၤလံ.